စၢ်ကအိၣ် go. ကဲ ဝဲလီၤ, ဝဲလီၤ. အကဲဝဲဒၣ်တၢ်ခဲန့ၣ်န့ၣ် အကဲဝဲဒၣ်လၢညါကအု ကီၢ်ကၠီမနုၤဒ်လဲၣ်, ပှၤညါလဲၤဒုးတၢ်ပှၤညါ သံဒူၣ်န့ၣ် ပှၤညါဟဲက့ၤပာ်က့ၤဘၣ်မံၤဖဲမး. ကဲသ့လၢညါသ့ၣ်တထူၣ်ဒီးပှၤသံတဂၤဂၤ တဲဝဲဂံၢ်ဘါဒီး memory park အလီၤပှၢ်ဖးဒိၣ်လၢပှၤလၢဟီနိဒီဒူၣ် kangaroo လၢပှၢ်လၢဟီ ဘၣ်လဲၤလၢ Wollman Park န့ၣ် Wollman Park န့ၣ် kangaroo ဒီ အဝဲအံၤ ကဲပကဟဲက့ၤဂၤလၢခီၣ်အံၤ ကွၢ်ပမၤက့ၤတၢ်ခဲလၢာ်လီၤ. အိၣ်တၢ်ခဲန့ၣ် အလီၤမၢ်လၢကၠီမနီၤ, ပှၤညါလဲၤကွၢ်လုၢ်အီလုၢ်န့ၣ် လုၢ်ကဲအီလုၢ်န့ၣ်. ပှၤလၢန့ၣ်ထံဧါ. No, the did it, honey, it's silly good. အဝဲတဲဝဲဒၣ် နမ့ၢ်ဟဲလၢပှၤဒ် နမ့ၢ်တဟဲဘၣ် TV ဘၣ်လီၤ လၢတဒ်လဲၣ်. ပှၤလၢဒ့ထံကျိ Close it. အဝဲလၢ Swan River လီၤ. ဟါညါဃီဒီးအါထီၣ်သၢဂၤမး, ပလဲၤမုၢ်ဆါဃီဒီးပှၤသၢဂၤအံၤတၢ်မၤအိၣ်အဃိန့ၣ်, ခဲအံၤအမိၢ် နဖိဒါ နနၢ်ပၣ်ဃုာ်လံ မုၢ်ဆါဃီန့ၣ် တချုးဘၣ်အဃိန့ၣ် ဟါညါဘၣ်ကၠိကၠီဝဲ, လဲၤမုၢ်ဆါလၢဖုသၣ်ခီၣ် ဘျီလဲၤလၢအခွါ, လဲၤလၢပီၣ်လဲၣ်ခံဒး, လဲၤလၢပီၣ်လဲၣ်ခံဒးဟါဒၣ် မၤတက့ၢ်. ခိၣ်သၣ်ဃံမူၤကၠီဒီးလဲၤမုၢ်ဆါ, ယဖိသ့ၣ်က့ၤ ကလဲၤဒိတၢ်ဂီၤလၢတၢ်လီၢ်ဖျၢၣ် မတၤ garden ဖျၢၣ်လဲၣ်, ဝ့ၢ်ယၤလဲၣ်, ကဲ, ဒိတၢ်သ့ၣ်နီၣ်ဘ့ၣ်ယဲ, ဒိတၢ်သ့ၣ်နီၣ်ဘ့ၣ်ဒီး, West Australia ဒိဖဲန့ၣ်, ဆဲထီၣ်ဖဲန့ၣ်, လၢဖိဝါဖျါဒံးလီၤ, ဝဲဒၣ်ဘ့ၣ်, ပကဒိခဲလၢာ်ဘ့ၣ်, အဝဲဒၣ်ဖျါကါအံၤ, ဝဲနီၢ်ဝဲဒ်လဲၤကတုၤဘျီယၤဆိကမိၣ်မ့ၢ်, တုၤဘၣ်ဆိကမိၣ်, တၢ်အိၣ်သးဒ်ဆိကမိၣ်ကတုၤဘၣ်န့ၣ်, တဲသ့ယဘၣ်, နဆိကမိၣ်နီၢ်ဝဲန့ၣ်ကတုၤယၤ, သ့ၣ်ညါဘၣ်, တၢ်န့ၣ်ဒီး, ကဲ, လၢ, ကဲ ဟဲကွၢ်ဒံး, ထံၣ်လၢယၤ, ကွၢ်ဒံး, ထံၣ်ဧါ, မ့ၢ်ဟ့ၣ်က့, မ့ၢ်ဟ့ၣ်က့မး, ကွၢ်န့ၣ် ကွၢ်လီၤလၢန့ၣ်န့ၣ် I think it's better. I think it's better to pay at the shop. It's better for she to ဝဲ, ယဖိဒိၣ်ကၢ်လံၤဟဲလၢ, ဝဲကဘှီတံၢ်လၢန့ၣ်ဧါ. မုာ်မး, ကွၢ်လီၤတၢ်လၢန့ၣ် ဟဲဟးဝဲလံ, မုာ်ဧါ, မုာ်ဧါ, ဟဲဘျီဘျီမုာ်ဧါဒီး, ဟဲညီနုၢ်လီၤ, ဟဲညီနုၢ်လီၤဒီး တမုာ်ဧါဘၣ်, ယိလံမး, ယန့ၣ်, နမ့ၢ်ဟဲတုၤတဟါ နဟဲလၢဖၢၣ်နဘၣ်ဟဲတုၤ, ဟဲတုၤလီၤဒီး ဖၢၣ်ဒၣ်အဝ့ၢ်ခိၣ်ဖဲလီၤ. တၢ်ခါအံၤတမ့ၢ်လၢအဝဲန့ၣ် တၢ်တပာ်ဟီဒုးတကဲလၢ အဝ့ၢ်ပူၤလၢၤဘၣ်, အိၣ်လၢကၠၢ်သိးလၢ Central လၢန့ၣ်, တၢ်ခၢၣ်သးမ့ၢ်ဘၣ်, တၢ်ခၢၣ်သးအိၣ်လၢန့ၣ်, ကၠၢ် Riverside လၢန့ၣ် ဟးတ့အပူၤတီၤပူၤတီၤယါန့ၣ်မး. ပကလဲၤကွၢ်လၢအ Central လၢ တၢ်ဂိၢ်လံ, ဘၣ်ဖျီၣ်ဒီးခိၣ်ဖျီၣ်ဟီ. နကွၢ်ကွၢ်မးန့ၣ် ခဲကိာ်လီၤဒုး ပှၤစၢၤညၣ်န့ၣ်ဝဲ ပှၤလဲၤစၢၤညၣ်မးမး, တၢ်အဝဲအံၤ ဖိခုၣ် အတၢ်တၢ်နမ့ၢ်ဟဲနီၢ်ကၢၤနၤ အကဘီဖဲလိၣ်မး, ဟးဒိးအကဘီပူၤန့ၣ်, ဟဲဒိးဖဲအဝဲဟဲလီၤကျဲလၢန့ၣ်မး. ကဲ ပဟဲကွၢ်ဒီးဝဲ, ကဲ ဒိတၢ်ဂီၤ ဒိတၢ်ဂီၤ, ဒိဝဲဘၣ်ဒိဝဲသ့ၣ်န့ၣ် ဟဲတုၤဒိဝဲဆိ. ကဲ ဝ့ၢ်ပူၤ ဝ့ၢ်ပူၤ. န့ၣ်မး. ယဟးဂ့ၤနီၤ ကညီဒ့မုၣ်နီၤ. အိၣ်ဒီးစူၤဒီးယီၤလီၤ. လဲၤလံ ဟးလံ အဒုး တဲဂုၢ်ဂ့ၢ်တဂ့ၤ, တဲဂုၢ်ဂ့ၢ်ဝဲ, ဝဲတဲလၢပဟးလၢကွဲဂ့ၢ်ဟီ, အတဲဂ့ၤတၢ်န့ၣ်, အဝဲဟးလၢၤဘၣ်မးန့ၣ်, ဒီးတၢ်ကွၢ်တၢ်ဖျၢၣ်အံၤ ပှၤပံးဝဲကၠီဒီး မုၢ်နုာ်မုၢ်ထီၣ်ကလံၤထံးကလံၤစိး, တၢ်ဖျၢၣ်ဒီးလီၤ. ကွၢ်နကွၢ်ကွၢ်လံနီၤ, ကဲ ဝဲအံၤဟဲတၢ်လၢ Christmas တၢ်လုၢ်ခိၣ်, ဒ်ပှၤဟဲညီနုၢ်မးမးလီၤ, နာ်က့ယဖိဒိၣ်အီၤဒ်ဟဲဘူးနီတဘျီဘၣ်, ဒီးအပုၢ်အဝဲၢ်, အဝဲ အမိၢ်အပၢ်လၢအိၣ်လၢနီၣ်ဝ့တနီၤ အိၣ်လၢအမဲရကၤတနီၤ အိၣ်လၢ Canada တနီၤဒီး အဲၣ်ဒိးထံၣ်ဘၣ်ဝဲယဲၢ်သ့နီၤ, နမ့ၢ်ဟဲန့ၣ်ဟဲဂုာ်သုလီၢ်အဂၤအိၣ်ဘၣ်အိၣ်တၢ်လိၣ်အံၤလီၤ, ကွၢ် နကပတဲသလီၤ ပှၤမ့ၢ်ဟဲန့ၣ် ပှၤဟဲပျးတၢ်လၢ, ခီညါနဟဲတုၤဝံၤလီၤန့ၣ်ထံၣ်ဘၣ်ဝဲဒၣ်တၢ်ခဲလၢာ်မး, ဒီးလဲၤလီၤကွၢ်ဒၣ်ဖဲန့ၣ်, ပကလဲၤလီၤကွၢ်ဝဲဒၣ်ဖဲန့ၣ်, ပလဲၤကွၢ်ဒၣ်လၢန့ၣ်, မ့ၢ်ဒိးကဘီဖဲအလိၣ်န့ၣ်န့ၣ်, ကဲ အမိၢ်ဒိၣ်နၤသ့ၣ်မ့ၢ်ဟဲဒ်ကဟဲဂၤဖဲမး, နကဆ့ၣ်ဒီးတဟဲယဘၣ်, နဆ့ၣ်ဂၤနာ်က့, ဖိဒိၣ်မ့ၢ်ဟဲဒီးဟဲစၢၤနၤတၢ်လီၢ်ဒုးအိၣ်ဘၣ် ဟးစၢၤနၤတၢ်က့တၢ်ခီလၢ်, တၢ်ဖဲတၢ်ဖဲစိၤဖဲရ့လၢတၢ်လိၣ်ယလဲၤယသးကလုၢ်ကဲကဲ တၢ်ခါအံၤလဲၤလီၤဘူၣ်အါဘၣ်. ယဲတၢ်ခါအံၤပျံၤကဲကဲယဲ, အိၣ်ဝဲတၢ်လိၣ်ဒ်ကွၢ်လၢကဝၢ်လၢနၤ, အိၣ်ဝဲလီၤသးကလုၢ်ယဲနီၤ, လီၤသးကလုၢ်လၢပအိၣ်န့ၣ် လီၤသးကလုၢ် ဒိၣ်, ယဲလီၤသးကလုၢ်တၢ်တခါ, ကွၢ်လီၤ, တၢ်အံၤကွၢ်လီၤလီၤသးန့ၣ်တၢ်မၤန့ၣ်, ယမ့ၢ်က့ၤကျဲတၢ်လိၣ်ယဲန့ၣ် ယကျဲကမူၤကမၣ်မးမး ဖဲတၢ်ဖီလာ်က့ၤနုာ်လီၤကွံာ်ခွါတၢ်လၢန့ၣ်, တၢ်လိၣ်န့ၣ်ကွၢ်ဘၣ်က့ၤတၢ်ကျဲန့ၣ် ကွၢ်ယလၢပှၢ်နုာ်လီၤမ့ၢ်ကမၣ်လီၤန့ၣ်ဖျိဖးအံၤကံ, ဟဲက့ၤတၢ်ဖဲအလိၣ်န့ၣ်န့ၣ်, အခံအခွဲး ဂ့ၤမးတၢ်ခါအံၤ, ဒိဝဲတၢ်ဂီၤမ့ၢ်ဧါ, အဝဲဒၣ်အိၣ်လၢ state ဖိအဝ့ၢ်ဖိဒိၣ်ဖိလီၤနီၤ, တၢ်ကမုာ်တၢ်ဒီးနၤတၢ်လၢ နဟဲထၢဝဲဘျီဘျီ, ပှၤလၢပှၤဟံၣ်အိၣ်ဖံး, ပှၤမၤယၤအိၣ်ကျါ, တၢ်တကလုာ်မး, ဘၣ်ပူလၢ weather ဂ့ၤလီၤ, weather မုာ်လီၤတဟါညါအံၤ, မူခိၣ်စူၤယဲၢ်ဘၣ် တၢ်တကိၢ်ယဲၢ်ဘၣ်, ဘၣ်မုာ်ပူလီၤ. န့ၣ်, နဟဲတုၤဖဲမၤသးယဲန့ၣ် တူၢ်ဘၣ်ယၤလဲၣ်, မုာ်ရၣ်နီၤ, အဆိကတၢၢ်တဘျီယဲလီၤနီၤ, ဆၢမုၢ်လၢ်လၢခံဟဲဘၣ်အါထီၣ်အါထီၣ်ယဲ, တၢ်ယဲနီၤ, 21 နၣ်ရံၣ်နီၤ, ပှဲၤဘ့ၣ်လဲၣ်, ခံဘ့ၣ်နီၤ, 5 နၣ်ရံၣ်ဘျဲၣ်, ဒီးကၢ်လိၤလိၤလၢယိၤကီၢ်ဝဲက့ၤ. ဟဲဆှၣ်ကွၢ်တၢ်ကၠိဖိလီၤဒီးဘၣ်က့ၤလီၤ. ဟဲလၢပဒိခံဂၤယဲၢ်. ဟဲပကက့ၤလၢခဲအံၤ, က့ၤလၢ ပဟဲက Stadium, Perth Stadium. မတၤလဲၣ်, Optus Stadium. အမ့ၢ်အထူဘီန့ၣ်မး ဟဲတၢ်ဘ့ၣ်နီၤ. Park here, yes. No, you can park here. လၢညါ no event, event တအိၣ်နီၤ. ဟဲတၢ်လၢအသီတတီၤဒီးနီၤ, တၢ်တီၤကဲဝဲလၢ ထံဂုၤကီၢ်ဂၤ, ကီၢ်လၢအဂၤမ့ၢ်ထူဘီန့ၣ် ဟဲဝဲဒၣ်ဖျၢၣ်နီၤ Optus, အဝဲန့ၣ် studio ဖနီၤန့ၣ် just after တၢ်ဖျၢၣ်အံၤ ဟဲစဲးခီ, ပဟဲခါဒုးပှၤညီအိၣ်မး, ပှၤမ့ၢ်ထူဘီတဘျီဒုး နတထံၣ်ပှၤညီဘၣ်, နတထံၣ်လၢကါဖးလၢၤဘၣ်, ခါဒုးအ့စ့လီၤတၢ်လဲၣ်, ထူဘီလၢအပူၤတၢ်လဲၣ်နီၤ. တၢ်ဖျၢၣ်ဒုးမ့ၢ်ဆံး, တၢ်မိၣ်လဲၤကွၢ် လဲၤကွၢ်န့ၢ်ဝဲပူၤဘျီ, နတလဲၤဘၣ်နီတဘျီယဲ, ဟဲကွၢ်ထူဘီဒီး ပှၤဘၣ်ဟ့ၣ်ပှ့ၤဒိၣ်ထီၣ် ပဒၣ်နလဲၤကွၢ်လၢပူၤန့ၣ်လဲၣ်, နလဲၤကွၢ်န့ၣ်လၢပူၤန့ၣ်, ဝါတၢ်ဖျၢၣ်ထံအံၤ, ကွၢ်တြီၢ်ဘၣ်, တၢ်ခါအံၤအတြီၢ်ဘၣ်ညီဆံးအါလဲၣ်. ကွၢ်ဂ့ၤမးထံဧါ, ပကလဲၤဃီၤလၢတိၤနီၤ, ပလဲၤကွၢ်ဒိးလၢတိၤ. I came here last time, Perth Glory and I'm thinking. Stadium. HBO, HBO. HBO. Yeah. HBF. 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 What did he say? HBO. Yeah. HBF. HBF တၢ်ခါန့ၣ်န့ၣ်. အကံၣ်ကံၣ်ယတဲသုဘၣ်လီၤ ပာ်ဖးဒ့လီၤသုပူၤ, ခွဲးဝဲခွဲးကဲလဲၣ်, တၢ်ဘျဲၣ်တၢ်မုၢ်လၢ်ဝဲန့ၣ်, ပှၤညီဆံးအါလဲၣ်, ဟဲယဟဲကွၢ်ယက့ၤဒိၣ်ဘၣ်ခံပီၢ်ဟဲဘျီ, မ့ၢ်တဲလၢတ့ဘ့ၣ်ယဘၣ်ကျိးဒ်အိၣ်လၢဒဲး, ခံပီၢ်ယဲၢ်ပီၢ်ဒၣ်, အတၢ်တနံၣ်ဃီ ပှၤမ့ၢ်ထူဘီတနံၣ်တဘျီခံဘျီဒၣ်ယဲၢ်က့ၤလိာ်. ဝဲဒၣ်, ကွၢ်လံဧါ, ယဖိဒါဟဲက့ၤမုၣ်တခွါလံ, အဖိဒိၣ်ဝဲ ကဲမုၢ်ဂၤမး, ကဲ မုၢ်ဂၤ, ဟါ, ဘၣ်တိၢ်ကွၢ်လံ ခါခါအံၤ, တၢ်ဟးဘၣ်လဲၤထီၣ်ဝဲလၢနထံၣ်ဧါ, ထီၣ်ဒီဒူၣ်လံလံ, အလီၤဒုးအထီၣ်ဝဲလၢလိတုၤဒါတဘိးဘၣ်တၢ်ဘိ, ကတုၤဖဲလဲၣ်လၢအကၠိၣ်န့ၣ်, ဖးဖီမးတဖးဖီဒံးဘၣ်န့ၣ်ဧါ, ထီၣ်, အဖိသၣ်သ့ၣ်ထီၣ်ဝဲလၢန့ၣ်ဧါ, အခါအံၤပှၤလဲၤထီၣ်လၢန့ၣ်နီၤ, ထီၣ်လီၤလၢဝဲကလီၤဝဲဒၣ်တုၤလၢတၢးဘျၢၣ်န့ၣ်, ကလီၤဝဲလၢတၢးဘျၢၣ်န့ၣ်, ဟဲဂုာ် ကီၤလၤနၤသ့ၣ်ဟးနီၤ. တၢ်ဖျၢၣ်ဒံး, မၤဒ်လဲၣ်, ယဖိမုၣ်အမၤဟဲဧါ, ယဖိမုၣ်အဟဲစၢၤက့ၤ တခွါ, နဟဲစၢၤအဖိဒိၣ် နကဲမုၢ်ဂၤလံ, လၢန့ၣ်, လၢန့ၣ်နဖိဒိၣ်န့ၣ်, မုၢ်ဂၤ. ဖုလၢ် နလဲၤထီၣ်တုၤဖဲန့ၣ် နကွၢ်ကီၢ်ဝဲလဲၤတၢ်လၢန့ၣ်လံ, မ့ၢ်တၢ်ဂ့ၤဘၣ်. အီ ပျီယံၤ, ဒီးပှၤမ့ၢ်အိၣ်လၢ နလဲၤဟဲဟးဝဲဒၣ်မုၢ်ယဲၢ်. အဝဲန့ၣ်ယပုၢ်, လၢမၤယါန့ၣ်က့ၤယဲ, ကဲ ဟဲထံၣ်လိာ်သးဒိၣ်ဒီး ကဲ တဟါညါလံ ဟဲအီၣ်ဘၣ်ဒီးမ့ၤလံ လၢဟံၣ်ဆီဖျၢၣ်, လၢနီၢ်တၢ်ဆံမိၢ်ဟံၣ်, တဲဝဲဟဲအီၣ်လၢ, ဟဲအီၣ်ဟီၣ်ဖီၣ်မး တဲဝဲဒၣ်, ဟဲအီၣ်ဟီၣ်ဖီၣ်ခါအံၤ, ညါတၢ်ဆံမိၢ်ဖဲလဲၣ်, ယနၤ ဟဲအီၣ်ကီးကီးဒီး, ပဟးဟးဒီနံၤလီၤ ပဟဲက့ၤအီၣ်မ့ၤလံ. ဖဲအကိးတၢ်ဆံမိၢ်မး, ဒုးအီၣ်ပှၤ, ဒုးအီၣ်ပှၤ အဝဲမ့ၤဟီၣ်ဖီၣ်မနုၤဝံၤလီၤဒီး, အမဲာ်သၣ်ဖျါဝါမး အဖိဒီးဝဲဆးကသံၣ်ဂၤ, အံၤမး အဖိတဟါ သုမ့ၢ်သကိးသ့ၣ်, ကဒၢမးခံလီၤ, ဒီးဆံဖိဒါစ့ညါန့ၣ် ညါဘံဒါနီၤအံၤ, ယတဖုဒံးဘၣ်နီၤ ယတဖုဒံးဘၣ်နီၤ, ကွၢ်နီၤ ယမဲာ်သၣ်န့ၣ် ယဖုက့ၤမး, ကွၢ်ယနီၢ်ဝဲ အဝဲဆးလီၤမးကၠီလံ, တၢ်ဝါအံၤမး, လၢပူၤ, အဘျီလၢပူၤယဲအဃိန့ၣ်, ပကကဲသုမ့ၢ်ကွၢ်နၢ်ဝဲန့ၣ် ဘိမးယဲဘၣ်. ကဲ တၢ်ဘျုးလၢတဲပှၤနီၣ်ဝ့တဲပၠးဒ်အံၤကလဲၣ်, ဟါ, ဟါ, ကဲ ပှၤနီၣ်ဝ့က့ၤဒၣ်ဝဲလၢတဲ နီၣ်ဝ့ကျိာ်တဲ စံးဘျုးစံးဖှိၣ်တၢ်ဘျုးလီၤ. တၢ်ဘျုးလီၤ ဖိဒိၣ်မုၣ်ဖိဒိၣ်ခွါဧၢ ဖံလံၤတဲ, တဲလၢ တဲလၢနီၣ်ဝ့ကျိာ်, နီၣ်ဝ့ကျိာ်ဘၣ်တဲတဘၣ်ဘၣ်ဒီး, ဘၣ်နီၣ်မ့ၢ်ဟဲဟးဘၣ်ဘၣ်ဒီး, မ့ၢ်ဟဲဘၣ်တီၤဝဲ မ့ၢ်လဲၤဘၣ်တီၤမ့ၢ်လဲၤဟးဘၣ်ဒီး, ကဲ, မ့ၢ်လဲၤဘၣ်နၤ, တဲလၢနီၣ်ဝ့ကျိာ်ဖျၢၣ်တၢ်ဘျုးလီၤ, ဘၣ်ဘၣ်မး, ဘၣ်ဘၣ်, ဘၣ်ဘၣ်, Honda, Honda. ကဲပက့ၤ Honda. Honda. တဲမး တဲ Honda. Honda. ဘၣ်ဘၣ်န့ၣ်. မ့ၢ်ချံမ့ၢ်ဒၣ်ဒၣ် လၢဆီထီၣ်မူဒံးဟဲဟးဘျီနီၤ. မ့ၢ်မ့ၢ်မ့ၢ်လီၤ. ဘၣ်ဘၣ်, ဘၣ်ဘၣ်တုၤ ပူပူသးညီနၤညါဒီး နတက့ၤပျၢ်, ဘၣ်ဘၣ်, တုၤတုၤ ဘၣ်ဘၣ် Honda. Good night, good night. တၢ်ဘျုးနီၤ. တၢ်ဘျုးနီၤ ဖိဒိၣ်ခွါနီၤ. ဖဲပအိၣ်လၢမ့ၢ်ယ့ၣ်ၡူးပူၤ, ပမ့ၢ်ပှၤမၤနၢၤတၢ် ဖဲပအိၣ်လၢမ့ၢ်ယ့ၣ်ၡူးပူၤ, တၢ်မၤဟးဂီၤပှၤတန့ၢ်, မံၤအဒိ မ့ၢ်ဝဲမ့ၢ်ယ့ၣ်ၡူး, တၢ်မၤနၢၤအိၣ်ဝဲလီၤစိ ခီဖျိလၢမ့ၢ်ယ့ၣ်ၡူး, ခီဖျိလၢမ့ၢ်ယ့ၣ်ၡူး, တၢ်မၤနၢၤအိၣ်ဒီးပှၤ, ခီဖျိလၢမ့ၢ်ယ့ၣ်ၡူး, ခီဖျိလၢမ့ၢ်ယ့ၣ်ၡူး, တၢ်နာ်ဃ့ကွံခဲလၢာ်, ဖဲပအိၣ်လၢမ့ၢ်ယ့ၣ်ၡူးပူၤ, တၢ်မၤဟးဂီၤပှၤတန့ၢ်, မံၤအဒိ မ့ၢ်ဝဲမ့ၢ်ယ့ၣ်ၡူး, တၢ်မၤနၢၤအိၣ်ဝဲလီၤစိ ခီဖျိလၢမ့ၢ်ယ့ၣ်ၡူး, ခီဖျိလၢမ့ၢ်ယ့ၣ်ၡူး, တၢ်မၤနၢၤအိၣ်ဒီးပှၤ, ခီဖျိလၢမ့ၢ်ယ့ၣ်ၡူး, ခီဖျိလၢမ့ၢ်ယ့ၣ်ၡူး, တၢ်နာ်ဃ့ကွံခဲလၢာ်, ဖဲပအိၣ်လၢမ့ၢ်ယ့ၣ်ၡူးပူၤ, တၢ်မၤ